ဖိမုၣ်ကလဲၤဖဲလဲၣ်, လဲၤလၢပူၤပူၤန့ၣ်အိၣ်, အပၢ်လီၤလဲၤလၢအိၣ်, ပှၤကၠီဒီးမ့ၢ်, အ့လံလံကဲလီၤပသ့ၣ်အမဲာ်ဘ့ၣ်နဝဲန့ၣ်, ခ့ကၠီအူ, ခ့ကၠီအူဖိခွါတဂၤန့ၣ် ယဝဲလဲၤတၢ်မၤလၢမိၢ်န့ၣ် ဟဲက့ၤန့ၣ် 4 နၣ်ရံၣ် 16, မံဘၣ်နီတစဲးဘၣ်, နီၤလံ, ကဲနၤန့ၣ်နီၤ, အ့နဝဲလဲၤဖဲလၢ downtown ဝဲယဲ, ဝါ လဲၤခွဲညၣ်ကျဲနဝဲ, ဟဲဟးနံၤဝဲလၢန့ၣ် ကကဲဒီး, ဖဲလၢ downtown လၢဖျုးခိၣ်ဆၢန့ၣ် ခွဲညၣ်ကွၢ်ဘၣ်, ဟးနံၤနီၢ်ကါလံန့ၣ် ယဟးနံၤဖိတလိၣ်အံၤ လဲၤတၢ်မၤလၢ 6 နၣ်ရံၣ်န့ၣ်, စးလၢ 4 နၣ်ရံၣ်တခီန့ၣ်, ဟဲက့ၤလၢ 4 နၣ်ရံၣ်တခီ ဟဲကီမ့ၢ်ဟဲတုၤလၢလွဲၢ်လီၤ. ကညါန့ၣ် ကညါန့ၣ်ဝဲ, ကမၤဖးကတံၤဒိၣ်လီၤက့ၤနီၤ လၢတၢ်ဖီခိၣ်မးအ့ ကကတံၤ, နဒၣ်ဒုးနခွါသးခုလၢန့ၣ် ဖုဖုကၠီညါန့ၣ် လဲၤတခွဲညါလီၤ နသးအံၤ, သးခုအံၤ, လဲၤတခွဲညါသးခုဝဲဒၣ် စလံ, စလံ လဲၤလဲၤလဲၤမ့ၢ်လဲၤလဲၤလဲၤ, လဲၤလၢဖုလံ, ဖိခွါကွၢ်လၢ, ဖိခွါဒိ, ဖိခွါဒိတခွဲညါ မူနတီၢ်စိၣ်တၢ် လဲၤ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 , နတၢ်လဲၤသ့, ဟဲနံၤနဟဲလီၤဝါထံမး, နဟဲဘူးဧါ, နဟဲတရူးလၢကဲန့ၣ်လဲၣ်အံၤ, နဟဲန့ၣ် မၤအံၣ်ဆါလီၤ, လံလံအကလဲၣ်အံၤ, ပပၢ်က့ၤနီၣ်ကါ ပပၢ်က့ၤနီၣ်စဲကဲဖိတခိၣ်, ဟးနံၤဧၢ be careful နီၤ ကယီကယီ, လဲၤ, နစးကွၢ်ဘၣ်, နဟးဝံပသ့ၣ်အချီၣ်တဘ့ၣ်ဒ်န့ၣ်ဒၣ်ဒီး, လီၤဂာ်မးပှၤမူကိလံယါမုၣ်ဒ်န့ၣ် လံလံလံ သးခုလၢလဲၤခွဲ နဟးကးမနုၤတဘ့ၣ်လီၤ, နကလဲၤခွဲညါနဟးကးသ့ၣ်အီၤယဲၢ်တဘ့ၣ်, ကၠီတီၤကၠီဆၢတိၢ်, ကီလၢဒုး တအဲၣ်ဝဲဘၣ်. တဘၣ်ဘၣ်ညါလၢဒုး. ယ့, တယုၢ်, ကမၤမၤ, ခီဒုးလၢလီၤကွံ, ဟးန့ၢ်ကစဲးစဲး, ဟးန့ၢ်ကစဲးစဲး, ဖးယံာ်လီၤလံ, အနီၢ်ခုဆိသးလၢဖးယံာ်ယံာ်, နဒါ ယရှဲ လံ, က့, အိ, ဖးယံာ် ကွၢ်တဘျီ say hi, Jay, where are you? လၢသ့ၣ်ခီၣ်ထံး, မုၢ်တံၢ် ဟဲ စုအိၣ်ဒီး မ့ၢ်ဟဲမးလၢစုဒီး, အီၣ်မ့ၤအီထံကဲဝဲလဲၣ်ဝဲ, အီၣ်မ့ၤဝံၤဖဲ, မ့မ့ၢ်နံၤ နီတမံၤဝံၤအမူဒါ ဖီဖိလီၤကွၢ်ဘျီ ဖီဖိလီၤလီၤအဲၣ်ရၣ်န့ၣ် ဖီဖိကူအကဲယဖီကူအဖိ မ့မ့ၢ်ထံချီမး ဃုဃုလၢဘျီညါဖျါဂ့ၤမး ကွၢ်မးမ့ၢ်တၢ်ဖဲန့ၣ် ဝံၤလံ ထီၣ်ကစဲကပၤဒီးတၢ်ပှ့ၤသ့ၣ်သး လၢ လဲၤကွၢ်က့ၤဝဲဒီဖိပၢ်ဒီဖိလံၤန့ၣ် တၢ်မုာ်ဘၣ်နၤက့နၤအံၤ တၢ်ဒီဖိလံၤဒူၣ်န့ၣ် ဘၣ်မ့ၢ်လံ တၢ်ဒီဖိပၢ်လံၤဒူၣ်န့ၣ် ဝဲဟါနံၤ လူန့ၣ် ခွဲန့ၣ်ဝဲဘ့ၣ်လီၤ ရိမံယိ ရိမံယိန့ၣ်ဝဲဟ့ၣ်နၤခွဲအီၤ ဒီး အထံၣ်နၤလဲၣ် Ladybird ဘၣ်နဟီၣ်န့ၣ် နကွၢ်ယဲ ဖိခွါ ပှၤမၤဟီၣ်အံၤဖိခွါန့ၣ် ဟါယဲ နသးပျံၤယၤ လံလံနခါဖံးမး တဘၣ်မုၢ်တံၢ်ဖိသၣ်ကျါ လ့ၣ်နီၤ ဖံးအိၣ်လ့ၣ်နီၤ ဖံးအိၣ်လ့ၣ်န့ၣ် ဝဲဒဒါ ဒဒါဟးမူၤ ဒိးထံနီၤထံပီၣ်လဲၣ် နဘၣ်နီၢ်စလံမး တဘၣ်မုၢ်တံၢ် လံလံ နကမုာ်ဧါ အဝဲ ဖုမး ခုခု ခုဧၢ နဟးခွဲညၣ်မုာ်ဧါ နခွဲညၣ်တသ့ဘၣ် မၤလံခွဲညၣ်မုာ်ဧါ ကွၢ်လၢဘျးခီၣ်ဒံးဘၣ်လီၤ ပၢ် ပှၤနခွဲန့ၢ်ဝဲဘ့ၣ်လီၤ. ပမ့ၢ်နခွဲန့ၢ်ဝဲဘ့ၣ်လီၤ. ကွၢ်လၢဘျး ကွၢ်လၢသ့ အဝဲန့ၣ် ငညိၣ်ငည့ တၢ်ရိမ့ၤယိာ်န့ၣ်မိၢ်နၤ လ့ဒံးဘၣ်နၤကဲမနုၤလဲၣ်. ယဖိမုၣ်မဲရံၤအထါန့ၣ် အပၢ်လီၢ်ထူလီၢ်က့ၤလဲၤလဲၤနကွၢ်, မဲရံၤကဘှ့ၣ်လၢ လ့တဂၤယဲၢ်, မ့ၢ်လၢဖိခွါ, ကအိၣ်ဒၣ်တဖံန့ၣ်, ဟးထံၣ်တၢ်ဖိဃၢ်ဝါဖိ, အတၢ် ယတၢ်ကဲမံဖုးမုၢ်နၤခွါ ကဲကဲဒၣ်မနုၤ, ပၢ်နကၠီၤန့ၢ်ဘၣ်ဟါန့ၣ်, နကၠီၤတန့ၢ်ဘၣ်ဟါန့ၣ် အကလီၤ, ကစၢ်က့ၤဒၣ်ဝဲ, ဒဲဒံးဒီး ဟါန့ၣ် နထံၣ်, နကွၢ်အံၤ, ဖံတလၢမုၢ်လဲၤ ဘၣ်လၢဖှံလၢသးတဒူၣ်န့ၣ်နီၤ, နီၢ်စလံဟါ, မဲာ်လဲၣ်လဲၣ်န့ၣ်, ရိမံယိၤ ပာ်က့ၤထီၣ်ကၠီၤတုၤလံဒီး, ရိမံယိၤ နဟဲလီၤဒံးဧါ. အက့ၢ်ငါညါပိာ်ခွါလီၤဒံး, နလံ, ဝဲဟးနံၤအီၤ နတဘျုးလံလံယၤနၤ, နဒ်လုဝဲ, ဘၣ်က့ၤမံကီးနၤ, က့ၤမ့ၢ်ကွဲးနီၤ, ဆၢညါဖံအဒ်လၢာ်လံအသး နကၢ် ဟဲတခွဲတမ့ၢ်လၢန့ၢ်ဘၣ်ဟးလၢကွဲး, ဘၣ်ဟးယဲလဲၣ်, ဟါန့ၣ်နကွၢ်ဘၣ်ဒ်မဲာ်လဲလဲ, နခီဖံးတခိၣ်ဒီးလၢလၢပူၤမး, ကွၢ်နီၢ်စလံမး ဆးဆ့ဒံး, ဟးဒီးစလံဟါန့ၣ်မး, ထံကလါနစုန့ၣ်, ထံလံဒံးဘၣ်, စလံန့ၣ်မး, ဝဲလၢယဲမနုၤမးဝဲ, ဟဲကၠီၤန့ၣ်ပၢ်လီၢ်ဆူလီၢ်စ့လၢလၢဝဲဒၣ်, ယဲ, နတဲရိမုၢ်ယီၤဟီၣ်ဘၣ်လဲၣ်, အလဲၤလီၤဘၣ်, တၢ်လၢလီၤကွံာ်ဖးယဲန့ၣ်, ကွၢ်အံၤဖိဟဲကၠီၤလၢာ်ဒုးဝဲန့ၣ် နက့ၤဖီၣ်လၢာ်န့ၣ်, ခွါဒိၣ်ခွါဘံဘူၣ်ဒီးလံအနါန့ၣ်, ယဆှၢကရၢခိၣ်တဂၤအံၤ, ခွါဘိလံန့ၣ် ကလဲၤလူၤဝဲနီၤခဲက, အဝဲတိၤတၢ်ဝဲလဲၤလူၤဝဲလီၤတံၢ်ကျါဝဲ ပလီၢ်တၢ်ခဲက, နတလၢ, နတၢ်မူဂၤတကလဲၣ် နတခွဲတခွဲတန့ၢ်နီတဘ့ၣ်ဘၣ်ဝဲတၢ်ဝဲန့ၣ်ဧါ, မၤဒံးနကလီၤအုးလဲၤထွဲဘၣ်မူဒဲးဝဲ, မၤဒံး, ဟီန့ၣ်လဲၤဟံးနီၣ်မးန့ၣ် တၢ်ကပၤန့ၣ် နဒၣ်လဲၤဟံးတဘူၣ်အီၤန့ၣ်, နသလံ, အခွဲခွဲခွဲဝဲ အတၢ်အ့န့ၣ်ထီၣ်ယဝၤ, ဝဲတၢ်ဝဲလီၤယလီၤ, ခွဲခွဲဧၢ, မၤတဂ့ၤ မၤတဂ့ၤ မၤတဂ့ၤနလံဟဲက့ၤ, သၢနံၣ်ဒီးခံလါဒီးတတီဒ်အံၤ ဝဲတၢ်အပၢ်တနီၣ်ဒိဘၣ်ဒီးအတၢ်အပၢ်, ဝဲ အတၢ်နးကါယၤ, တနီၣ်ဒိဘၣ်နၤဒီး ဘျၢပံၤဒီးတၢ်ဂီၤမူအဝဲတီဃီၤဝဲနၤနဖးလီၤ. ယူၤလံဟါန့ၣ်, နခွဲးကွၢ် နခွဲးကဲမ့ၢ်နဖိပၢ်နညါ, မ့ၢ်နခွဲးဘျဲလံဧါ, မ့ၢ်နခွဲးလၢဘျဲလံ, တခွဲးခွဲးတန့ၢ်ဘၣ်လၢဟဲက့ၤလိာ်ဒီး မ့ၢ်ကွၢ်ဘျီ, ခွဲးခွဲးတကဲလၢၤဘၣ်လၢဟဲက့ၤလံဟီနီၤ. ဖိဘၣ်ညါမၤဂၤ, ယငါကွံာ်တပှၢ်, ခွံလၢဘျီ, ယကကွၢ်လၢနကွံာ်ဒံး, လံဖိခု, say hi, ဘျီဘျီမိၢ်ကွၢ်နမိၢ်ကွံာ်ဒံး ကလဲၤတုၤဖဲလဲၣ်. ကွၢ်လၢဘျီယဲ ဂဲၤယဲပာ်ယဲ. ဟါန့ၣ်ကွံာ်ဒံး. ဟါအံၤဟါနံၤ တၢ်မၤဟါနံၤ ဟဲက့ၤလံ, က့ၤလံ, နတဒါမ့ၢ်ဧါ. လဲၤဒါကမၣ်, ဃံလၤလံဟီ, ဃံလၤနာ်က့, အဖီဘၣ်ဘၣ်ဘျီညါအံၤ, ဝဲအိၣ်ဘူးဘၣ်. တၢ်ဟဲကၠီၤန့ၢ်အပၢ်, လၢထူလၢစ့မးမး မ့ၢ်ဖိမ့ၢ်ဂ့ၤတဂၤလဲၣ်, ဘၣ်က့ၤဒိလီၤခီနီၤလီၤဟါန့ၣ်, ဟါန့ၣ်က့ဟါဒ်, Hello, hello ကိးစံးဖိမီၢ်န့ၣ်, လဲၤတၢ်မၤ လဲၤတၢ်မၤဝဲဟဲက့ၤ, ဟဲက့ၤလီၤ hello ကိးစံးဖိ. ရိမ့ၤယိၤအဖံနီၢ်ဒါအိၣ်လၢန့ၣ်လံ, ဒီးတၢ်နခွဲးတၢ်ဘျဲလံဧါ. အဖံဆိၣ်သးလၢရိမ့ၤယိၤ ပဝဲဆိၣ်သးဖဲန့ၣ် မုၢ်ဃံလၤဆိၣ်နီၤ, မုၢ်ဃံလၤဆိၣ်သးန့ၣ်လၢရိမ့ၤယိၤ, ကသံၣ်သရၣ်မုၣ်ဖိ, ကသံၣ်သရၣ်မုၣ်, ဒီး university ကသံၣ်သရၣ်မုၣ်လၢန့ၣ်. လဲၤပာ်လဲၣ်, လဲၤပာ်, လဲၤပာ်လဲၣ်, လဲၤပာ်လီၤ. တၢ်ကဟီလီၤ, ဘဲကျီမုၣ်, တတုၤဘီဝဲ, တၢ်တမ့ၢ်, အတၢ်မ့ၢ်ဝဲဒၣ်လီၤ, အတၢ်တပျၢ်လံဧါ, မ့တမ့ၢ်အတၢ်ဘၣ်လၢတၢ်တမံၤမံၤဧါ. ကစၢ်သးခုဝဲဒၣ်, နနီၢ်ဧၢ မၤဘၣ်နမဲာ်သၣ်စဲးမိၢ်ဒၣ်. တနံၤညါယဟဲဟးဒီးယမုၢ်ဂၤဒီးယမိၢ်ယပၢ်လၢထံကျိမးနီၤ, ထံအံၤ, ညါအံၤန့ၣ်တမူ, ဒဒါ, ကွၢ်လၢဘျး, က့ၤအီၤယၤ, ဒဒါ, ကွၢ်လၢဒါ, နက့ၤတမံၤဒီး, ဟါန့ၣ်ကွၢ်လၢနဖိလီၤ, က့ၤခိးနၢ်ဖီခိၣ်, ဒါ, နမဲာ်တကၠီၤဝဲဒၣ်လၢတဘိန့ၣ် လၢဆ့ကၤအက့ၤထီၣ်ဝဲသ့ယဲၢ်ဝဲန့ၣ် Mary, bye. ဘျဲလံဧါ, က့ၤဟီ, က့ၤဟီ. အတၢ်အိၣ်ဝဲ, တၢ်ဂိၢ်သးလဲၤလံလံ, ဘူၣ်ကလီၤတဲာ် ဘူၣ်ကလီၤတဲာ်အဝဲ, ဘူၣ်ကလီၤတဲာ်န့ၣ် ဒိတၢ်ဂီၤမူန့ၣ် ကွၢ်တၢ်, ကွၢ်န့ၣ်မၤဒီး ဒိ, န့ၣ်လီၤထံကဒိလံ, န့ၣ်လီၤ, ကွၢ်လံ, ပမ့ၢ်ကွၢ်လီၤဒီးပှၤကထံၣ်အီၤ မုၢ်ဂၤမုၢ်ခွါတၢ်အိၣ်မူအံၤ, တဂ့ၤနီတစဲး. မိၢ်လၢယဲ, ဖါတံၢ်ကၠီၤဘျဲလံ မုၢ်န့ၣ် ဖါတံၢ်ကၠီၤဘျဲလံဒၣ်လၢလံ, ဟဲက့ၤကၠီၤ ဟဲက့ၤကၠီၤဝဲလဲၣ် တဲကၠီၤတဂ့ၤ. ကွၢ်မး မ့ၢ်ခုဝဲ အဆ့ကၤ Mary, မ့ၢ်နဖံဝံန့ၣ် နလၢဒိၣ်န့ၣ် ခီဒံ ခီဒံ ခီဒံ, မ့ၢ်ဖံဝံန့ၣ်လၢန့ၣ်, စလံအိၣ်ခီဒံ ပှၤလဲၣ်ဖျိးလံ, ဟ့ၣ်လီၤနဖံန့ၣ် မ့ၢ်နဖံဝံန့ၣ်, မ့ၢ်ဝဲမ့ၢ်ကဲဃုယၤကလဲၤ, အက့ၤကၠီၤဝဲလၢဟံၣ်. ကူကၠီ ကူကၠီ မူဘီ, 4 နံၣ်ဒီး 5 လါ, 5 လါတပှဲၤတဝၢ်ဒံးဘၣ်, အံၤကွၢ်ကွၢ်နီၢ်မဲာ်လီၤက့ၤ, နီၢ်ကွၢ်ဘၣ်, Mary, တွံၢ်တၢ်, တၢ်လၢလဲၤလဲၤတဲလၢတၢ်တတွံၢ်န့ၣ်တဘၣ်. နကွၢ်န့ၣ်နၢၤအနီၤန့ၣ် Mary တွံၢ်, န့ၣ်, ဒိးဘၣ်တၢ်ကီကွၢ်, လီၤအဲၣ်ယၤကွၢ်ယဲၢ်, အဖံနံၤလၢ, အ့ကဒီး သူၣ်ကဒီးမ့ၢ် ကဒီးသူၣ်ကဒီး, နခုအဒုးမ့ၢ်နမ့ၢ်ဒုးကးထီၣ်န့ၣ်, အမ့ၢ်စ့ဒီး မ့ၢ်အနၢ်ဆံးဆံး, အနၢ်ဆံးဆံးဒီး အပူၤလူၤကူၣ်န့ၣ်ကွၢ်န့ၣ်, ယဒိးနၢ်မဲာ်နၢ်သးယဲၢ်, အကဲဒိးပနၢ်, နၢ်မဲာ်တပှံၤလၢလၢကၠိ, မူဘီဒ်လဲၣ်, မူဘီန့ၣ် အဖျါယံၤအီၤဒ်တပှဲၤ, မ့ၢ်န့ၣ်အဖျါမူ ပှၤမနၤမနၤလၢဒီးအဖိခွါလံ, ယဲ, မူလၢဒါ, လၢဒါကွၢ်ဘၣ်, တၢ်ဝဲတဲစူၤအီၤယဲတဂၤခံဂၤ နမ့ၢ်နမၤယွၤသံယီၤယဲ, ပမ့ၢ်တဲလဲၣ်မး, ဝဲ, ကွၢ်, မူဘၣ်နပျဲလီၤဝဲဒၣ်, အစုတက့ၢ်ဒၣ်ဒီး, အစုတက့ၢ်ဒၣ် ကၠီၤဘူၣ်ဒိၣ်ဒိၣ်ဘၣ်, ဝၤမၤစူၤတဂ့ၤ ကွၢ်လၢယဒိၣ်နၤတၢ်လီၤလံဟီ ဒိၣ်ပာ်နီၣ်လံ, မ့ၢ်ယပှံၢ်ထီၣ်ဝဲဒၣ်နီၢ်မဲရံၤ အကၠီၤယဲယဲ အကၠီၤကၠူၡူၣ်တဘူၣ်ဘၣ်, ဟဲက့ၤကၠီၤထီၣ် ဟဲက့ၤကၠီၤထီၣ် တၢ်ဘၣ်ကီး က့ၤကၠီၤလံ, ကဘၣ်ဒီးမဲရံၤ, လံ, မၤကယီယီဝဲဒၣ်တၢ်က့ၤထီၣ်, အပျံၤအနီၢ်မဲရံၤတဂၤလဲၣ်, အလီၤအဲၣ်ဒီး, ဖးယံၤန့ၣ် ဟဲက့ၤထီၣ် ဟဲက့ၤထီၣ် က့ၤလီၤဝဲ, က့ၤလီၤတၢ်အံၤလၢလံ. နီၢ်စံလံန့ၣ် အစုဆူၣ်လၢစုန့ၣ် အတိၢ်နီၢ်မဲရံၤန့ၣ် အယဲၢ်တဘူၣ်, နီၢ်မဲရံၤန့ၣ် ဒၣ်အဘျီခံဘျီ, နီၢ်မုၢ်ဘၣ်န့ၣ် ဖုတဖျဲလၢကဘၣ်ဖိသၣ်နၤ, နီၢ်လံစါ ယဲယဲမုၢ်အါမးလဲၣ်, စလံ, မဲရံ, ပှၤမ့ၢ်ရံ so cute, မုၢ်အါမးလဲၣ်, မုၢ်အါမးလဲၣ်, မုၢ်အါမးလဲၣ် တဲမုၢ်မိၢ်, န့ၣ်နဝၤပျံၤတၢ်လၢန, ဝၤပျံၤတၢ်လၢလ့ဒံးဘၣ်နၤ, ဆၢလဲၤလူၤဆ့ၣ်နီၤလီၤထံၣ်လိာ်, ကးဆၢကလၢ, နမိၢ်ကလုၢ်ဘၣ်အံၤ လၢအကၠီန့ၣ်, နဲၣ်ကျီယါဖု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 န့ၣ်ယါ, မၤလဲၣ်, မၤလဲၣ်နဲၣ်ထံ, ကလဲၤဖဲလဲၣ်, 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 လဲၤထိနီၢ်မဲရံၤ, ဟဲက့ၤ လဲၤဖဲ, လဲၤဘိ, လဲၤလဲၤ, လဲၤချ့ လဲၤချ့ လဲၤချ့, မၤတဂ့ၤ မၤလဲၤတၢ်ကွၢ်န့ၣ် ကလဲၤယၤလဲၤ, မၤတဂ့ၤ အမၤတဘူၣ်ဘၣ်န့ၣ်, ယကလီၤအဲၣ်တနံၤဝဲဒၣ်, လၢဒၣ်, လၢဒၣ်နပာ်လီၤဝဲဖုဆၢဖုနပာ်လီၤဝဲလၢဖု, လဲၤပာ်လီၤမဲရံၤဖုန့ၣ်, ယဘၣ်သးလၢဖုဟီလဲၣ်လၢ မဲရံၤ, လၢဘူၣ်ဘၣ်, တၢ်ဂၤန့ၣ်တဘၣ်ဘၣ်, လၢပၢ်ယမၤလံဘၣ်လံ, နဝဲလၢတဂၤဟီ နမၤလၢပှၤထိဒီး, ပှၤထိမုာ်ဘၣ်. တၢ်ဝဲပျံၤဘၣ် ယဝဲတဒံဟးလံဒီး, ဘၣ်ဘၣ်က့ၤ. လဲၤဖဲလဲၣ်, လဲၤဖဲလဲၣ်တဲ, လဲၤဖဲလဲၣ်. လဲၤဖဲလဲၣ်, ညၣ်ဖု ညၣ်ဖု ညၣ်ဖု. လဲၤဖဲလဲၣ်လီၤဝံၤလဲၣ်. ပှၤညၣ်ဝဲ, ဝံၤ, ယနကလဲၤလၢဖုဘၣ်, နဲဒၣ်ဖုလီၤဟဲလဲၤလိာ်ဖုဖု, ဖုဖု. ဟးလိာ်ကွဲမး, ကနီၣ်လၢကွီၢ်ယါန့ၣ်မးယလီၤ. တနံၤညါလၢ, လံဒီးမဲာ်ခိၣ်လၢပဟးဝဲလီၤ ဒီး, လဲၤလီၤ ကွၢ်ဖုအီၤကလးတၢ်လံၤမုၢ်အီၤလံ ပိာ်ပကနံၤလီၤလၢ, ဆိခံတၢ်ဒၣ်ဘူၣ်အခံ, ကွၢ်လၢပှၤညၣ်ဝဲဖုဂၤန့ၣ် ကွၢ်န့ၣ်, လံလံလံ, က့ၤပိာ်မူမိၢ်ခံနီၤ, လံလံက့ၤပိာ်မူမိၢ်ခံနီၤ, အ့ တကွၢ်လၢၤဘၣ်ကျါ, ယတမၤဘၣ်ဒီး, ဟဲက့ၤလံ လံလံ, က့ၤ, တမၤဘၣ် ဘၣ်က့ၤဒီး ဟဲက့ၤမုာ်ဘၣ်ဒီး, လံလံက့ၤပိာ်မူမိၢ်မ့ၢ်က့ၤပိာ်ဖုခံလဲၣ် လၢအထံၣ်ကၠိန့ၣ်န့ၣ် ဖုဖု, ဖုဖု, ဟီလဲၤလူၤလံန့ၣ်နၤဖုတဂၤန့ၣ်, က့ၤအီၤမ့ၢ်လၢက့ၤအီၤ, နဟ့ၣ်လီၤစၢ်လၢပၢ်ဟါန့ၣ် နဟဲဃ့, Mary, let's go, က့ၤအီၤခီနီတိၢ်န့ၣ်, တၢ်ချံလၢာ်လံ, နမ့ၢ်လၢပၢ်ဃ့ကၠီ က့ၤဝဲလၢပက့ၤအိၣ်ခိးနီၤလၢန့ၣ်, ဖီဖိလါကအီၣ်ရၣ်, ကိးယၤလံ, နဃ့ကၠီစၢ်ဝဲ ဟါန့ၣ်နကွၢ်လၢကွၢ်န့ၣ်, န့ၣ်ဟါန့ၣ်, လဲၤပၢ်, ဝါ, လံလံလၢဘူဘူ, လၢပစိၤယဲၢ်နကွၢ်ဒီဒူၣ်လံငွါအံၤ လံလံက့ၤအီၤ, ယဖဲလၢပဖုအိၣ်ကက, ဖဲပဖုအိၣ်ကက, လၢပဖုက့ၤကၠီလံ, က့ၤဆှၢ မ့ၢ်မ့ၢ်တက့ၤဆှၢဘၣ်တက့ၤလၢၤဘၣ်တခါန့ၣ်, က့ၤဟါန့ၣ်ပက့ၤအီၣ်တၢ်ဝံၤမးဟဲထီၣ်ဒီး, အိၣ်ဒီးနကက့ၤဟံးဧါ. မ့ၢ်အီၤ, လဲၤလၢဒ့ၣ်န့ၣ်, ဝ့, ပက့ၤအီၣ်လိာ်, အီၣ်ခီနီဝံၤမး, ပှၤဝဲကညးဝဲဒၣ်ဖုန့ၣ်, အမုၢ်အီၣ်ခီ, တအဲၣ်လၢၤဝဲ တအဲၣ်လၢၤမိၢ် တအဲၣ်လၢၤပၢ်လၢၤ, ညၣ်ပသ့ၣ်အဖုအထံၣ်ကၠိလီၤဖုန့ၣ် ဖုဖုမးဖုဖု ဖုဖုမးဖုဖု မ့ၢ်လၢခိၣ်လၢၤဘၣ်စ့, ဒိးလဲၤလီၤမ့ၢ်န့ၣ်န့ၣ်, အဲၣ်လီၤသးမး, အဲၣ်လီၤသးမးန့ၣ်, အဲၣ်အဖုတခိၣ်ဂၤ, နလံထံၣ်ဖုလၢတကျၢၤမိၢ်ကျၢၤပၢ်လၢၤနကွၢ်န့ၣ် ဝဲမၤလၢအဲၣ်သးလၢဖုမဲာ်ညါန့ၣ်, ကၠီဒိၣ်အမၤလီၤအဲၣ်သးယါလၢနမဲာ်ညါန့ၣ်, Mary, ကွၢ် Mary ကွၢ်န့ၣ်လဲၣ်န့ၣ် လ့ဒုးယဲၢ်ဝါ, န့ၣ်, ဟဲလီၤ လဲၤလၢဖုဖုဖု, ဝါ, အဲၣ်န Mary ဖုတခွဲးန့ၣ်ဒီဒူၣ်နီၢ်စလံ Remember last time we let us လၢဖုဖုပာ်န့ၣ် လၢဖုတၢ်ဖုဖုန့ၣ်, ကၠီထီၣ် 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 ကၠီထီၣ်, ကၠီထီၣ်န့ၣ်, ကွၢ်လၢဘျး, ကွၢ်လံ ကွၢ်လံ, မၤတၢ်လၢ photo လၢ မၤန့ၢ်တၢ်ဂီၤ မၤတၢ်ဂီၤ, တၢ်ဂီၤ ကၠီထီၣ်, မၤတၢ်ဂီၤ, Mary, ပာ်လီၤ Mary ပာ်လီၤ, Mary, ပှၤဟံးဝဲဖုတၢ်တဂ့ၤ, ပှၤဖုတအဲၣ်ဘၣ်, ပမ့ၢ်ပာ်လီၤက့ၤန့ၢ်ပှၤဖုန့ၣ် ဒ်ပမ့ၢ်, အကဝါဘၣ်န့ၣ် အလံၤသးခုဝဲဒၣ်န့ၣ် ဟါ, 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 မၤဟူသး, ပာ်လီၤ မ့ၢ်စၢ် ပှၤတလဲၤနီတဂၤဘၣ်. ဟ့ၣ် နကွၢ်န့ၣ် သးခုတၢ်ပှၤ နကွၢ်ပှၤဟူသးန့ၣ် ဟ့ၣ် ဟ့ၣ် မၤဟူပၠးသးဃဲဃဲ ပှၢ် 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 ဝံၤ နံၤဝဲဒၣ်သးခုဝဲဒၣ် လၢန့ၣ် အနံၤဝဲဒၣ် ပှၢ်လ့လါတံၢ်ဧါ ထံၣ်တၢ်လၢၤဘၣ်ဒီးတၢ်ခါဒုး ဝဲဒီးပစိၤဒူၣ်ပိာ်ပယါခံဒီးဖုခံ သးအိၣ်ဒၣ်နကွၢ် အကလုၢ်ဖိသီၣ်ယံၤမးလၢဖုလိၤ နမ့ၢ်ကၠီထီထီ တယုၢ် ပှၤမၤလၢပှၤဖုဖုအိၣ်လီၤန့ၣ် ပှၤလဲၣ်အီၤဝဲ ဒိးနမုၢ်နပှၢ်တဖု What you cry, bro? What you cry, brother? ယဲယဲ ဖိမုၣ်ခွဲညါန့ၣ်ဘိလီၤ. မိၢ်ကွၢ်ဒိၣ်မး, နကွၢ်ယၤပျံၤဒီး တၢ်မံတၢ်ဖိခါဒုးလၢအဲၣ်ဖီ, ကွၢ်ယဲ, ဘိဘိ, နကွၢ်ယဲ, မၤတံၢ်နၤလီၤ. လံလံ, ဒီးလံလံဒီးလဲၤတံၢ်န့ၢ်ဖံအီၤနဆိကိၣ်ဘၣ်, အဝၤနကွၢ်ယဲ, တၢ်မၤ တနံၤညါမၤဟီ သၢဘျီညါအံၤဂံၢ်နီၤ သၢဘျီလွံၢ်ဘျီညါ, ရိမံယိ ဖိမုၣ်ဒိၣ်ဟးမူဧါ, ဖိမုၣ်ဒိၣ်ဟးလၢထံကျိန့ၣ်, ဝါလဲၤဂ့ၤမးဒ် စဲတံၢ်, တၢ်ခး,